ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ August ထီၣ် 9 သီ 2023 ဒီးပကမၤလိသကိးလံာ်တၢကွဲးနီၣ်တၢ် အဆၢဒိၣ် 9 အဆၢဖိ 1 ပတုၤလၢ 44 လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, နကလုၢ်နကထါ မၤစၢၤပှၤ, ဆိၣ်ဂ့ၤပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဒုးထံၣ်ပှၤတၢ်မ့ၢ်တၢ်တီဒီးပစံးဘျုးက့ၤနၤလီၤ. လၢယွၤအတၢ်မၤပူၤ, ပှၤလၢနဃုထၢသ့ၣ်တဖၣ် အိၣ်မူဝဲမၤဝဲဒ်လဲၣ်, ပမၤလိဘၣ်ဒီးပစံးဘျုးနၤအသိးန့ၣ်ဒီး, အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကဒီး လံာ်စီဆှံအသီတဆၢဒိၣ်လီၤ. ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ပကနၢ်ပၢၢ်နၢ်ဘှါ, ပကသးဖးသးဆး, ပကကူၣ်သ့, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ် အဆၢဒိၣ် 9 ဆၢဖိ 1 ပတုၤလၢ 44 န့ၣ်လီၤ. အဝဲအံၤန့ၣ် ဒ်ခ့ခါကျိာ် Study Bible လီၤ. အဝဲအံၤန့ၣ် နီၤဖးလီၤဝဲတၢ်ဂ့ၢ်မိၢ်ပှၢ်တၢတမံၤန့ၣ်န့ၣ်, ပှၤဂီၢ်မုၢ်လၢအဟ့ၣ်က့ၤလၢတၢ်ဆိၣ်မၢကဲကုၢ်အလီၢ်, နမ့ၢ်ဘၣ်တၢ်ဆိၣ်မၢကဲကုၢ်နၤ ဒီးပှၤဒီတကလုာ်ညါဘၣ်ဆၣ်က့န့ၣ်ဒီး, အဆၢကတီၢ်အိၣ်ဝဲဒၣ်လၢ ကစၢ်ယွၤကဒုးဟဲက့ၤနၤလီၤ. ဒီးတၢ်နီၤဖးခံမံၤတမံၤန့ၣ် ပှၤလုၢ်တၢ်အဒိၣ်တဖၣ် လၢအိၣ်ဝဲဆိးဝဲလၢယရူၤၡလ့ၣ်အပူၤ, အဝဲသ့ၣ်တဖၣ်န့ၣ် ဘၣ်အိၣ်ယံၤ အိၣ်လီၤဖးဒီးဝ့ၢ်ယရူၤၡလ့ၣ်, ဒီးယရူၤၡလ့ၣ်အတၢ်လုၢ်တၢ်ပာ် တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲက့ၤဒီးမၤဝဲ, ဒီးသၢခါတခါန့ၣ် ပှၤဝ့ၢ်လ့ၤဝံဖိတဖၣ်လၢအိၣ်ဝဲဆိးဝဲလၢ ဝ့ၢ်ယရူၤၡလ့ၣ်အပူၤ, အဝဲပှၤလုၢ်တၢ်အဒိၣ် ဒီးပှၤလ့ၤဝံဖိသ့ၣ်တဖၣ်န့ၣ် ဘၣ်မၤသကိးတၢ်လီၤ. ဒီးလွံၢ်ခါတခါန့ၣ် တၢ်လုၢ်ဟံၣ်အပှၤပၢတၢ်ဖိတဖၣ်လၢအိၣ်ဝဲဆိးဝဲလၢဝ့ၢ်ယရူၤၡလ့ၣ်အပူၤ, တမ့ၢ်ထဲလၢတၢ်လုၢ်တၢ်ပာ် ဒီးနကဘၣ်မၤတၢ် မ့မ့ၢ်တခီန့ၣ်ဒီး ပှၤကအံးထွဲကွၢ်ထွဲဖံးတၢ်မၤတၢ် အခီပညီန့ၣ်လၢ မနၤမဆါ ကအံးထွဲကွၢ်ထွဲပၢဆှၢတၢ် လၢဝ့ၢ်ယရူၤၡလ့ၣ်အပူၤ အဆၢဖိ 17 ပလၢ 27, ဒီးလွံၢ်ခါတခါန့ၣ်မ့ၢ်ဝဲဒၣ် ပှၤလ့ၤဝံဖိတဖၣ် အဆၢဖိ 28 ပလၢ 34, ဒီးဃုခါတခါန့ၣ် စီၤပၤစီၤစီလူးအပၢ် လၢပျၢၤတဖၣ် ဒီးအစၢၤအသွဲၣ်တဖၣ်, အဝဲန့ၣ် စီၤပၤစီၤစီလူးအပၢ်လၢပျၢၤယဲဒ်အမံၤအသၣ်ယဲလီၤ. ဒီးတၢ်ဖံးတၢ်မၤသ့ၣ်တဖၣ်ဒီးတဖျါအီၤထဲအမံၤအသၣ်သ့ၣ်တဖၣ်အံၤန့ၣ်လီၤ. ဒီးပဝဲလၢ ပမၤလိသကိးန့ၣ် တၢ်ဂ့ၢ်မိၢ်ပှၢ်န့ၣ် ပပာ်လီၤဒ်မ့ၢ်ဝဲဒၣ် လုၢ်ဒိၣ်လ့ၤဝံ တၢ်ကုၢ်ပှၤ, အခီပညီလၢတၢ်လုၢ်ဟံၣ် ဝ့ၢ်ယရူၤၡလ့ၣ် နကဟဲက့ၤဒီးနမၤသကိး ပှၤလုၢ်တၢ်အဒိၣ်အိၣ်, ပှၤလ့ၤဝံဖိအိၣ်, ပှၤလၢအဘၣ်မၤတၢ်ကုၢ်တၢ်ပှၤအတၢ်ဖံးတၢ်မၤ, လုၢ်ဟံၣ်နံၤနၤ ခဲလၢာ်မၤလီၤ. လၢတၢ်လုၢ်ဟံၣ်ညါပူၤန့ၣ် လၢမုၢ်နံၤလၢမုၢ်နၤန့ၣ် ခဲလၢာ်န့ၣ်န့ၣ် မၤသကိးဝဲဒၣ် လၢယွၤအလၤကပီၤအဂီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 29 ဒီး 30 လီၤ. အဆၢဖိ 29, 30 န့ၣ် လၢပှၤမၤကစၢ်ယွၤအတၢ်ဖံးတၢ်မၤအကျါယဲန့ၣ် ပာ်ဖျါထီၣ်ဝဲဒၣ်တနီၤန့ၣ်လီၤ. အဆၢဖိ 29 န့ၣ် ဒီးတၢ်ပာ်ပှၤလၢအကျါတဖၣ်လၢတၢ်အဃၢအဃိာ်အဖီခိၣ်, အတၢ်အဃၢအဃိာ်န့ၣ် mineral works န့ၣ် တၢ်မၤ လၢမုၢ်ဆ့ၣ်မုၢ်ဂီၤတၢ်မၤ, ဒီးလၢကယဲၢ်တၢ်အလီၢ်စီဆှံအဃၢအဃိာ်အဖီခိၣ်, ဒီးလၢကိၣ်ကမူၣ် အဝဲန့ၣ်န့ၣ် ဘၣ်မၤကမူၣ်ကိၣ် ဘၣ်တိာ်တၢ် ဒီးတၢ်ကုၢ်ပှၤ စပံးထံဒီးသိဒီးလီၤဘၣ်, ဒီးတၢ်နၢမူသ့ၣ်တဖၣ်အဖီခိၣ်လီၤ. အခီပညီန့ၣ် ဘၣ်ကွၢ်ထွဲတၢ်နၢမူ, မ့မ့ၢ်ပှၤအိၣ်ဝဲလၢ ပှၤလုၢ်တၢ်အဒိၣ်အဖိခွါတဖၣ်အကျါန့ၣ် တိၢ်မၤဃါဃုာ် တၢ်သိနၢမူဒီးတၢ်နၢမူလီၤ. အခီပညီန့ၣ်န့ၣ် ဘၣ်မၤတၢ်အကလုာ်ကလုာ်အမံၤမံၤအမျိုးမျိုးလၢတၢ်နၢမူ လၢကိၣ်လၢတၢ်လုၢ်တၢ်ပာ်သ့ၣ်တဖၣ်အဂီၢ် အဝဲတၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး တၢ်လၢပအဲၣ်ဒိးတဲန့ၣ် တဘၣ်သးဟးဂီၤတဂ့ၤ. နတၢ်အိၣ်မူန့ၣ်န့ၣ် တအိၣ်လၢတၢ်ထီၣ်ထီနီ ထီဘိတဘိယူၢ်ဃီဘၣ်. နထွါလီၤလၢကုၢ်အလီၢ် နဘၣ်ဟးက့ၤခီဖျိ ပှၢ်မုၢ်ကနၢ နအိၣ်ဒီးနထံနကီၢ် နဘီနမုၢ် နစီၤလိၤစီၤပၤ ဒီးနဘၣ်တၢ်ဆိၣ်မၢကဲကုၢ်နၤ ဒီးအခဲအံၤနဟဲက့ၤ ဒီးနအိၣ်မူကီးဒီးလၢနထံနကီၢ်လၢဝ့ၢ်ယရူၤၡလ့ၣ် ဒီးတၢ်လုၢ်တၢ်ပာ် ပှၤလုၢ်တၢ်အဒိၣ်သ့ၣ်တဖၣ်အဃိသတးန့ၣ်ဒီး နကဘၣ်စးလီၤယ့နတၢ်အိၣ်မူအဘျီဘျီလီၤ. အဃိသတးန့ၣ်ဒီး တၢ်ကတိၤလၢညါပဘၣ်တဲအီၤန့ၣ် ပအဲၣ်ဒိးတဲန့ၣ် သးဟးဂီၤတဂ့ၤ. နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမုာ်တံာ်တာ် တၢ်လီၤမုၢ်လီၤမၢ် တၢ်ဟးဂူာ်ဟးဂီၤ တၢ်ထီၣ်ကူလီၤယၢၢ် အဝဲန့ၣ်န့ၣ် တၢ်စံၣ်တၢ်ကျုၤ ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး တဘၣ်သးဟးဂီၤတဂ့ၤ. နတၢ်မၤနၢၤအမုၢ်တနံၤန့ၣ် အိၣ်လၢနဂီၢ်ထီဘိတဘိယူၢ်ဃီအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် စိာ်မၢဘူလိၣ်ကမၣ်အဃိ, ပှၤအံၣ်စရ့လးဖိန့ၣ် ဘၣ်တၢ်စိာ်မၢကဲကုၢ်အီၤဆူ ဘၤဘူလိၣ်လၢအတၢ်ကမၣ်အတၢ်ဒဲးဘးအဃိလီၤ. ဟဲက့ၤအိၣ်ဆိးရ့လးဖိ, ဘၣ်ဆၣ်က့ကစၢ်ယွၤ ဒုးဟဲက့ၤနၤလၢနကအိၣ်နကဆိးက့ၤ လၢဝ့ၢ်ယရူၤၡလ့ၣ်အပူၤ, ပှၤအံၣ်စရ့လးဖိသ့ၣ်ဧၢ, အဝဲမ့ၢ်ဖဲအဆၢဖိ 1 ပတုၤလၢ 9 လီၤ. ဒီးအံၣ်စရ့လးအမံၤဆဲးလီၤအသးလၢလံာ်ထူလံာ်ဆှံပူၤ ကွၢ်ကွၢ်, ကွဲးအသးလၢအံၣ်စရ့လးအစီၤပၤအလံာ်ပူၤလီၤ. အဝဲအံၤန့ၣ်န့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဘၣ်လဲၤခီဖျိဒ်လဲၣ်ဒ်လဲၣ် ပှၤကွဲးလီၤတံၢ်ဃာ်အမံၤအသၣ်ခဲလၢာ်, ဒီးယူဒၤဘၣ်တၢ်စိာ်မၢကဲကုၢ်အီၤလၢဘၤဘူလိၣ်အပူၤ လၢအတၢ်ကမၣ်အဃိလီၤ. ဒီးလၢခံန့ၣ် အဝဲသ့ၣ်တဖၣ်န့ၣ် ဟဲက့ၤဝဲဒၣ်, ဒီးပှၤလၢအအိၣ်ဆိးလၢအတၢ်ဟံးဃာ်အပူၤ ဒီးဟဲက့ၤဒီး ဒ်အတၢ်ဟံးဃာ် ဒ်အတၢ်ဖးဒၣ်ဝဲအသိးန့ၣ် အဝ့ၢ်တဖၣ်အပူၤန့ၣ် မ့ၢ်ပှၤအံၣ်စရ့လးဖိဒီးပှၤလုၢ်တၢ်အဒိၣ် ပှၤလ့ၤဝံဖိဒီး ပှၤနသံနးဖိလီၤ. ဒီးလၢဝ့ၢ်ယရူၤၡလ့ၣ် ပှၤအိၣ်ဝဲဆိးဝဲလၢပှၤယူဒၤအကျါ ဒီးလၢဘင်ၣ်ယၤမံၣ်အကျါ, ဒီးလၢအ့ဖြ့ၣ်အကျါ, မနၤၡ့အကျါ, စီၤအူသဲး, စီၤဂၤမံအဖိခွါ, အဝဲဆၢန့ၣ် ပှၤအမံၤအသၣ်ယဲန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤ အဆၢဖိ 1 ပတုၤလၢ 9 န့ၣ် စိာ်မၢဘူလိၣ်ကမၣ်အဃိ, နဘၣ်တၢ်စိာ်မၢကဲကုၢ်နၤဆူဘၤဘူလိၣ်အနံၣ် 70 လၢနတၢ်ဒဲးဘးနတၢ်တူၢ်တၢ်ကမၣ်အဃိလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤကဒုးဟဲက့ၤနၤ, ဒီးနကအိၣ်နကဆိးဘၣ်က့ၤလၢနထံနကီၢ်ဒၣ်နဲအံၤန့ၣ် အဝဲမ့ၢ်ဝဲဒၣ်အံၣ်စရ့လးဖိသ့ၣ်ဧၢ, တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် လုၢ်တၢ်အဒိၣ်ပှၤလ့ၤဝံ, ယွၤအဟံၣ်ဂီၤမၤတၢ်လံ. အဃိသတးနဟဲက့ၤ ဒီးနတၢ်ဖံးတၢ်မၤ ဒီးလံာ်စီဆှံက highlight ဝဲဒၣ် ကတဲလၢနကကွၢ်သိဧါကွၢ်တလဲဧါ, အဝဲဆၢန့ၣ်လၢဝ့ၢ်ယရူၤၡလ့ၣ်အပူၤဒုဒီး အဝဲန့ၣ်န့ၣ် မ့ၢ်ဒၣ်ပှၤလုၢ်တၢ်အဒိၣ်ပှၤလ့ၤဝံဖိသ့ၣ်တဖၣ်အတၢ်ဖံးတၢ်မၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပတုၤလၢ 16 အံၤန့ၣ်လီၤ. ပှၤလုၢ်တၢ်အဒိၣ်အကျါန့ၣ် စီၤယဒၤယၤ ဒီးအဝဲဆၢန့ၣ် အမံၤအစၢၤအသွဲၣ်ဆၢန့ၣ်လီၤ. ဒီးပှၤလ့ၤဝံဖိအကျါန့ၣ် စီၤၡမါယၤ အဝဲဆၢန့ၣ် အိၣ်ဝဲလၢစီၤမရၤရံအဖိခွါအကျါဒီး အဝဲဆၢန့ၣ် အမံၤအစၢၤအသွဲၣ်ဆၢန့ၣ် အဝဲဆၢန့ၣ်အိၣ်လၢအဝ့ၢ်အတၢ်န့ၢ်သါ, ဒီးအဝဲသ့ၣ်တဖၣ်န့ၣ် မၤဝဲဒၣ်ပှၤလုၢ်တၢ်အဒိၣ်အတၢ်မၤလီၤ. အဝဲအံၤန့ၣ်ဒီး လုၢ်တၢ်အဒိၣ်ဒီးပှၤလ့ၤဝံဖိန့ၣ်န့ၣ် လၢယွၤအတၢ်လုၢ်ဟံၣ်ညါပူၤန့ၣ် ပှၤအဒိၣ်အဆူၣ် လၢတၢ်မၤဘၣ်ဃးဒီးယွၤအဟံၣ်အတၢ်မၤအဂီၢ်လီၤ. အဝဲအဆၢဖိ 13 အကတၢၢ်ဝဲန့ၣ်လီၤ. အဃိသတး တၢ်မၤလိခံမံၤတမံၤအံၤန့ၣ် အိၣ်ဒၣ် မၤယွၤအတၢ်မၤလၢယွၤအတၢ်လုၢ်ဟံၣ်အပူၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ပဲတြီယွၤဟံၣ်နံၤနၤပၢၢ်, အခီပညီတဘျီတခီၣ်န့ၣ် နဘၣ်ပၢၢ်တၢ်လၢပဲတြီ, တြဲၤ, ပဲတြီ, နံၤနၤပၢၢ် ယွၤအိၣ်ဒီးအီၤ, ယွၤမၤစၢၤအံၤန့ၣ်လီၤ. အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်ဖဲအဆၢဖိ 17 ဒီးဆူမဲာ်ညါန့ၣ်လီၤ. ဒီးတုၤဖဲန့ၣ်အိၣ်ဝဲလၢစီၤပၤပဲတြီလၢမုၢ်ထီၣ်တခီ, ဒီးအဝဲသ့ၣ်တဖၣ်န့ၣ် ပှၤပၢၤပဲတြီဖိလၢပှၤလ့ၤဝံဖိတဖုအကျါန့ၣ်လီၤ. အဝဲပှၤဘၣ်ပၢၤပဲတြီသ့ၣ်တဖၣ်, ဒီးဆၢဖိ 19 တၢ်အကုၢ်ပှၤအတၢ်မၤအဖီခိၣ် ပှၤပၢၤကျဲစၢၤဖိဒီးအပၢ်တဖၣ်အိၣ်ဝဲလၢယွၤသုးမုၢ်အဖီခိၣ်န့ၣ် မ့ၢ်ပှၤပၢၤတၢ်ဟဲနုာ်အလီၢ်လီၤ. အခီနအိၣ်လၢသုးဖိအလီၢ်ဘၣ်ဆၣ် နဘၣ်ပၢၤက့ၤဒၣ်ဝ့ၢ်လီၤ. ဒီးမ့ၢ်ပှၤအခိၣ်တဂၤလၢအဖီခိၣ် လၢခံလၢပျၢၤဒီးယွၤအိၣ်ဒီးအီၤလီၤ. ဒီးအဝဲအံၤန့ၣ်န့ၣ် နမ့ၢ်ဖးတဆၢဖိတဆၢ ကဲထီၣ်ပှၤပၢၤကျဲစၢၤ ပှၤ 212 ဂၤလီၤ. အဝဲသ့ၣ်တဖၣ်န့ၣ် အမံၤဆဲးအသးလီၤ. အဆၢဖိ 10 အဝဲသ့ၣ်တဖၣ်ဒီးအဖိအလံၤတဖၣ် ပၢၤယွၤအကျဲစၢၤ ဒဲဟံၣ် ဒ်အကွၢ်တၢ်အလီၢ်တဖၣ်အသိးန့ၣ်လီၤ. 11 န့ၣ် ပှၤပၢၤကျဲစၢၤအိၣ်ဝဲလၢတၢ်လွံၢ်ခီ, အဝဲဆၢန့ၣ်ဘၣ်မၤတၢ် ပၢၤတၢ်လီၤ. ဒီးအဆၢဖိ 12 န့ၣ် ဒီးအိၣ်ဝဲသီတနၤကျၢၤ ဝးတရံးယွၤအဟံၣ်န့ၣ်လီၤ. အဂ့ၢ်ဒ်အံၤ, တၢ်ပၢၤတၢ်န့ၣ် အိၣ်ဝဲလၢအစုဖီလာ်, ဒီးအဝဲသ့ၣ်အိးထီၣ်တၢ် တဂီၤဘၣ်တဂီၤ တဂီၤဘၣ်တဂီၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်ဘၣ်ပၢၤ ဒီးဘၣ်မၤတၢ်လၢယွၤအဟံၣ် လၢနံၤဒီးလၢနၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် ကိးမုၢ်ပံးထံ သိနၢမုၢ် သးဝံၣ်နံၤနၤ မၤသးခုအံၤန့ၣ်လီၤ. အဝဲန့ၣ်ပှၤလၢအဘၣ်မၤနၢမူနၢဆှီတၢ် လၢတၢ်လုၢ်တၢ်ပာ်အဂီၢ်မ့ၢ်ဂ့ၤ, လၢတၢ်လုၢ်ထီၣ်သ့ၣ်တဖၣ် ကဘၣ်လုၢ်ထီၣ်တၢ်နၢမူသ့ၣ်တဖၣ်အဂီၢ် ပှၤဘၣ်မၤဒီးပှၤဘၣ်အိၣ်ဒီးတၢ်သူၣ်ဝံၣ်သးဆၢ ဒီးလၢကသူၣ်ဝံၣ်သးဆၢတၢ် မုၢ်ဆါဆဲးလၢမုၢ်နၤ ဒီးမၤဝဲလၢတၢ်သူၣ်ခုသးခုအပူၤန့ၣ်လီၤ. ပှၤခိးတၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်ခိးဝးတရံး သီတနၤကျၢၤ, ဒီးဒ်န့ၣ်အသိးန့ၣ်ဒီး ပှၤလၢအသးဝံၣ်တၢ်သ့ၣ်တဖၣ်စ့ၢ်ကီး ဘၣ်မၤတၢ်သးဝံၣ်န့ၣ်လၢမုၢ်ဆါဆဲးလၢမုၢ်နၤလီၤ. ဒီးလၢအဆၢဖိ 29, 30 ဒ်ဒီး လၢတၢ်ကလုၢ်ထူညါပဖးဝံၤ အဆၢဖိ 28 န့ၣ် ဒီးပှၤပၢတၢ်အကုၢ် ပှၤအတၢ်မၤအဃၢၤအဃိာ်တဖၣ်အိၣ်ဝဲလၢအကျါ ဒ်သိးအကဟဲစိာ်နုာ်အီၤ ဒ်တၢ်ဂ့ၢ်အသိး ဒီးလဲၤစိာ်ထီၣ်ဒ်တၢ်ဂ့ၢ်အသိးန့ၣ်လီၤ. ဒီးလၢအဆၢဖိ 33 န့ၣ် အံၤမ့ၢ်ပှၤသးဝံၣ်တၢ်ဖိ, ပှၤမၤတၢ်နၢမူဖိယဲဒ်ဒီး ပဖးဝံၤန့ၣ် 33 န့ၣ် အဂ့ၢ်ဒ်အံၤ, ပှၤသးဝံၣ်တၢ်ဖိ ပှၤကလုာ်ဂုၢ်ဖိအပၢ်တဖၣ်အခိၣ်လၢအအိၣ်သဘျ့လၢဒၢးတဖၣ်အပူၤလီၤ. အဂ့ၢ်ဒ်အံၤ, မၤတၢ်န့ၣ် လၢမုၢ်ဆါဆဲးလၢမုၢ်နၤလီၤ. အဝဲသ့ၣ်တဖၣ် ပှၤဂုၢ်ဖိအပၢ်တဖၣ်အခိၣ်န့ၣ် မ့ၢ်အခိၣ်ဒ်အစၢၤအသွဲၣ်အသိးန့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဝဲ ဆိးဝဲလၢဝ့ၢ်ယရူၤၡလ့ၣ်အပူၤအံၤန့ၣ်လီၤ. ဒီးလၢအဖီလာ်ဒ်ဒီးအဝဲဆၢန့ၣ် မ့ၢ်ဝဲဒၣ် အခီပညီန့ၣ်န့ၣ် တၢ်အမံအသၣ်ယဲန့ၣ်နီၤ, တၢ်အမံအသၣ်ယဲဒ်ဒီး ပတဖးလၢၤ အဃိသတးန့ၣ်န့ၣ်ဒီး တၢ်မၤလိအိၣ်လွံၢ်မံၤန့ၣ်နီၤ, အဃိသတးန့ၣ်န့ၣ် ဘၣ်တၢ်ဆိၣ်မၢကဲကုၢ်ပှၤ, ဘၣ်ဆၣ်ပသးသုတဟးဂီၤတဂ့ၤ, ဒီးပှၤလုၢ်တၢ်အဒိၣ် ပှၤလံၤဝံဖိသ့ၣ်တဖၣ်လၢယွၤအဟံၣ်, ဒီးပှၤတနီၤနီၤန့ၣ်လၢခိၣ်နၢ်အလီၢ်န့ၣ်နီၤ, ပှၤတနီၤနီၤန့ၣ်လၢ mineral water လီၤ, တၢ်မၤမုၢ်ဆ့ၣ်မုၢ်ဂီၤ, ဘၣ်ခီပဲတြီတၢ်ဂ့ၤ, ဒီးလၢခံတခါန့ၣ် လၢမုၢ်နံၤမုၢ်နၤ သူၣ်ဝံၣ်သးဆၢစံးထီၣ်ပတြၢၤ မၤလၤမၤကပီၤကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, လံာ်စီဆှံတတီၤအံၤ ဒုးဆူၣ်ထီၣ်ပဂံၢ်ပဘါဒ်ဒီးပသးသုတဟးဂီၤတဂ့ၤ. တၢ်ကီတၢ်ခဲတၢ်တံာ်မုၢ်တံာ်တာ် တၢ်ဆိၣ်မၢကဲကုၢ်ဒၣ်လဲာ်အိၣ်လၢပဂီၢ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ် ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢက့ၤအီၤ အိၣ်က့ၤဒီးအတၢ်အိၣ်မူအလုၢ်အလၢ် တၢ်ဖံးတၢ်မၤသ့ၣ်တဖၣ် ကစၢ်ယွၤဆိၣ်ဂ့ၤက့ၤအီၤအဃိသတး တၢ်ဘျုးလီၤ. ပတၢ်အိၣ်မူတၢ်ကွၢ်ဆၢၣ်မဲာ်တၢ်ကီတၢ်ခဲခဲလၢာ်အပူၤန့ၣ် ပကလဲၤမၤနၢၤ ပကလဲၤခီဖျိဒီးပတၢ်ဘူၣ်ထီၣ်ဘါထီၣ် ပတၢ်သန့ၤပသးလၢကစၢ်ယွၤပတၢ်အိၣ်ဖှိၣ် ဒီးပကီၢ်ခွံစၢၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ကဘၣ်တၢ်မၤက့ၤအီၤပှဲၤဒီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီကသ့ဒၣ်ဝဲ ဘီမုၢ်တၢ်သးခုကစီၣ်သ့ၣ်တဖၣ် ကဒိၣ်ထီၣ်ထီထီၣ်ဒီးပသးသုတဟးဂီၤ လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤတသ့ အသုတသ့တဂ့ၤအဂီၢ်န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခ ဟံးန့ၢ်လီၤဆူ ကဲက့ၤ